နံၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤအိၣ်ဒီးတၢ်ကစီၣ် တစဲးဖိနီၤ ဒ်အဲၣ်ဒိးဟဲဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ယဟံးန့ၢ်လၢ คมชัดลึก နီၤ ယိၤအတၢ်ကစီၣ်, คมชัดลึก န့ၣ် ကွဲးဝဲဒၣ်ဖဲ လါထီၣ် 11 သီ, လၢ 11 သီလံ, 11 သီ 7 2019 နီၤ ကွဲးဝဲဒၣ်ဖဲဟါခီလီၤ 7 နၣ်ရံၣ်နီၤ, ဝံသးစူၤ, ကွဲးဝဲဒၣ်ဒ်အံၤ, တဲဝဲဒၣ်တလါ, တၢ်ဆၢကတီၢ်တလါ လၢ Tomboy တဂၤ, Tom တဂၤန့ၣ် အဝဲဒၣ်သူဝဲဒၣ်ညါဖီအသိးန့ၣ် ဒီးအတၢ်ဆါန့ၣ် လီၤမၢ်ဝဲဒၣ်န့ၣ်လီၤ. ယကဒုးကွၢ် အဝဲကွဲးဝဲဒၣ်တၢ်ကစီၣ်န့ၣ်ဒ်အံၤနီၤ, ပှၤဝံသးစူၤဘၣ်လၢယကပာ်ထီၣ်တစဲးဖိ, ကွဲးဝဲဒၣ်တၢ်ကစီၣ်ဖဲ 11 7 2019, တဲဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤပိာ်မုၣ်လၢအကဲ Tom တဂၤ နီၤ ကဲဝဲဒၣ်ပှၤတံၤခိၣ်, ကဲဝဲဒၣ်ပှၤတံၤခိၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ် อำเภอภูหลวง จังหวัดเลย နီၤ လၢလၢကီၢ်ရ့ၣ် နီၤ လၢဖူလူၣ်ကီၢ်ဆၣ်, တဲဝဲဒၣ် Tom တဂၤအံၤန့ၣ် အဝဲဒၣ်ဘၣ်ဝဲဒၣ် cancer လၢအနုၢ်, နီၤ အပတီၢ်သၢပတီၢ်လွံၢ်, အပတီၢ်သၢနုာ်လီၤလၢပတီၢ်လွံၢ်လံ, နီၤ ဒီးကသံၣ်သရၣ်တဲအီၤလၢ နၤန့ၣ် နအိၣ်မူတအါန့ၢ် 2 လါလၢၤဘၣ် အဃိသတးဒီးန့ၣ် အနီၢ်ကစၢ်န့ၣ် တဲဝဲဒၣ်အသူၣ်လီၤဘှံးအသးလီၤတီၤ ယိၤတဲဝဲဒၣ် ท้อแท้ จนเกือบฆ่าตัวตาย နီၤ ဘူးကမၤသံလီၤကွံာ်အကစၢ်သးဃီ တဲဝဲဒၣ် ဘၣ်ဆၣ်နာ်က့ဒီး တုၤမ့ၢ်လၢအတကိးသ့ၣ်တဖၣ်တဲပၠးအီၤလၢ နသူပၠးကွၢ်အဝဲဒၣ်ညါဖီအသိးန့ၣ်, နီၤ အဃိသတးဒီး တဲဝဲဒၣ်ဘၣ်တဘၣ်န့ၣ် တၢ်န့ၣ်ကကိညါထီၣ်အဃိသတးဒီး ဒ်သိးဒီးအတကိးတဲဘၣ်အီၤအသိးန့ၣ်, နီၤ အဝဲဒၣ်သူဝဲဒၣ်န့ၣ် တၢ်ဆၢကတီၢ်ကအိၣ်ဝဲဒၣ်တလါ ร่วมเดือน နီၤ အဃိသတးဒီး တဲဝဲဒၣ်အတၢ်ဆါ cancer သ့ၣ်တဖၣ်န့ၣ် အဟဲက့ၤဂ့ၤထီၣ်က့ၤ အဝံသးစူၤ အတၢ်ကိညါထီၣ်ကဒါက့ၤဝဲဒၣ်, ဒီးဟဲက့ၤအိၣ်မူက့ၤဝဲဒၣ် ဒ်သိးဒီးပှၤဂၤအိၣ်မူဝဲဒၣ်သ့န့ၣ်လီၤ. ယိၤတဲဒၣ် กลับมาใช้ชีวิตตามปกติ နီၤ ပှၤမၤတၢ်ကစီၣ်န့ၣ်ဒီး တဲဝဲဒၣ်တုၤမ့ၢ်လၢအဒိးန့ၢ်ဘၣ်တၢ်ကစီၣ်ယၤန့ၣ်ဘျီန့ၣ် အဝဲဒၣ်လူၤဃုဝဲဒၣ် Tom မုၣ်တဂၤအံၤန့ၣ်, နီၤ လူၤဃုဝဲဒၣ်ဒီးထံၣ်ဝဲဒၣ် သ့ၣ်ညါဝဲဒၣ် Tom မုၣ်တဂၤန့ၣ် အမံၤဝဲဒၣ်လၢ ဝၣ်စနၤ တိရူၣ် နီၤ အသးအိၣ်ဝဲဒၣ် 47 နံၣ်, ဒီးကဲဝဲဒၣ်ပှၤတံၤခိၣ်ဆဲအကစၢ်, နီၤ အဆဲတဖျၢၣ်န့ၣ် ကိးဝဲဒၣ်လၢ บุญถาวร Barber နီၤ บุญถาวร Barber အိၣ်ဝဲဒၣ်ဖဲ ဖူလူၣ်တၢ်ဆါဟံၣ်အမဲာ်ညါ ဖဲ จังหวัดเลย န့ၣ်နီၤ. ဝၣ်စနၤ အဝဲဒၣ်ပာ်ဖျါထီၣ်ဝဲဒၣ်လၢသးဝဲန့ၣ် တဲဝဲဒၣ်သးဘၣ် cancer လၢသးနုၢ်လၢအစ့ၣ်တခီ, နီၤ အပတီၢ်သၢနုာ်လီၤလၢအပတီၢ်လွံၢ်, သးလဲၤကူစါသးသးလၢတၢ်ဆါဟံၣ်အပူၤလၢလၢအဝ့ၢ်, နီၤ တုၤလၢတဲဝဲဒၣ်အပတီၢ်တုၤလၢသးတၢ်အိၣ်ဆူၣ်ချ့န့ၣ် တဂ့ၤထီၣ်လၢၤဘၣ်, အဖဲန့ၣ်န့ၣ် နးလီၤရုၢ်ရုၢ်အဃိသတးဒီးန့ၣ် တဲဝဲဒၣ်သးလီၤဃူသးလီၤဃဲၤ, အီၣ်မ့ၤမးတနုာ်လၢၤဘၣ်, သးဂံၢ်သးဘါလၢသးကသဂၢၢ်ဒီး cancer တခါအံၤန့ၣ် မၤတအိၣ်နီတဆိလၢၤဘၣ်, ဒီးသးတိာ်ပာ်လၢသးကမၤသံလီၤကွံာ်သးကစၢ်သးလီၤ. နီၤ ဘၣ်မတၤဒ်လဲၣ် တၢ်တခါဒုးနးနးဖှီၣ်ဖှီၣ်ကလၢာ်ကျိၣ်ကလၢာ်စ့အါမး, အဃိသတးန့ၣ် သးတိာ်ပာ်လၢသးကစၢ်ကမၤသံလီၤသးသး, နီၤ အိၣ်မူနာ်က့န့ၣ် တဲဝဲဒၣ်လၢအဘျုးအဖှိၣ်တအိၣ်ဒံးဘၣ်, အိၣ်ဒၣ်တၢ်လၢမံနီၤအိၣ်ခိးတၢ်သံထဲတမံၤန့ၣ်လီၤ. ဒီးကသံၣ်သရၣ်လဲၤဆှၢအီၤ လဲၤ scan ကွၢ်ဝဲဒၣ် အဃံသ့ၣ်တဖၣ်နီၤ လၢတၢ်ဆါဟံၣ်ကိးဝဲဒၣ်လၢ โรงพยาบาลศรีนครินทร์ จังหวัดขอนแก่น နီၤ အဝဲဒၣ် ကီၢ်ရ့ၣ်လၢအအိၣ်ဘူးလိာ်သးန့ၣ် ကသံၣ်သရၣ်လဲၤမၤကွၢ်ဝဲဒၣ်ဒီးထံၣ်ဝဲဒၣ်လၢ cancer န့ၣ်နီၤ တိခိၣ်န့ၣ် ဘၣ်လၢအနုၢ် ဘၣ်လၢအနုၢ်ဘျီန့ၣ် လဲၤဘၣ်အါထီၣ်ကဒီးလၢအဃံကဒီးတဲဝဲဒၣ်. အဃိသတးဒီးန့ၣ် ကသံၣ်သရၣ်တဲသးလိၤလိၤလီၤနီၤ လၢတဲသးလၢတဘၣ်သးဟးဂီၤတဂ့ၤ, နီၤ နအိၣ်မူဘၣ်တအါန့ၢ် 2 လါလၢၤဘၣ်န့ၣ် နကသံလီၤတဲဝဲဒၣ်. တုၤမ့ၢ်လၢသးနၢ်ဟူကသံၣ်သရၣ်တၢ်တဲယဲန့ၣ်ဘျီဒီး သး ပကတဲကလဲၣ်ခီလဲၣ် သူၣ်လီၤဘှံးသးလီၤတီၤ တုၤဒၣ်လဲာ်လၢသး ပှၤကညီတဲဝဲဒၣ်လီၤဃံဆၢထၢၣ်မးလီၤနီၤ. တဲဝဲဒၣ်မၤသးဒ်သိးဒီးအဝဲအံၤန့ၣ် မ့ၢ်တၢ်နးတၢ်ဖှီၣ်တၢ်ကီတၢ်ခဲအဒိၣ်ကတၢၢ်လၢသးတၢ်အိၣ်မူပူၤလၢသးထံၣ်ဒီးသးသဂၢၢ်ဘၣ်ဆၢကတီၢ်ခါအံၤန့ၣ်လီၤ. အဃိသတးန့ၣ်ဒီး သးဒီးသးဘၣ်ယိၣ်ဒုးဘၣ်ယိၣ်က့ၤတၢ်လၢသးဒူၣ်ဖိထၢဖိအဂီၢ်ဒံးလၢခါဆူညါမးနီၤ. မ့ၢ်သးမိၢ်သးပၢ်သ့ၣ်တဖၣ်န့ၣ် ကအိၣ်က့ၤဝဲဒၣ်ဒ်လဲၣ်. အသးဆိကမိၣ်တၢ်ဟဲထီၣ်မးအမျိုးလၢအဆံလၢအကယၤလၢအကထိလီၤ. ဘၣ်ဆၣ်နာ်က့ဒီး တဲဒၣ်မုၢ်အိၣ်ဝဲဒၣ်တနံၤ သးတကိးတဂၤတဲသးတဲဝဲ နသူပၠးကွၢ်ညါဖီအသိန့ၣ်မး, ညါဖီအသိနကၠီၤလီၤလၢနပျ့ၤဖီလာ်န့ၣ်, တချုးလၢနမံဘၣ်န့ၣ် တနံၤတလီၤကၠီၤတဲဝဲဒၣ်, วันละหนึ่งหยด တဲဝဲဒၣ် တုၤမ့ၢ်လၢဒီးတၢ်ခီပညီန့ၣ် ပကတဲကလဲၣ်လၢတူၢ်လၢာ်လၢာ်ဆ့ဆ့လံ, ကမ့ၢ်ဘၣ်သူဒီးမနုၤမတၤလဲၣ် ကသံၣ်လၢအဂ့ၤဝါဟဲဖဲလဲၣ်န့ၣ် ပှၤတဲပၠးသးသးမၤကိးမံၤလီၤ. တၢ်ခိၣ်ဒီးပှၤတဲလၢညါဖီသိဒီးသးမၤပၠးယုၢ်လီၤ. သးသူဝဲဒၣ်ညါဖီသိန့ၣ် န့ၢ်ဝဲဒၣ် 15 သီ, 15 သီဝံၤဘျီန့ၣ် တဲဝဲဒၣ် တၢ်လီၤတိၢ်တၢ်လီၤဆီကဲထီၣ်သး, ဘၣ်ဆၣ်နာ်က့ဒီး ဖဲတိခိၣ်န့ၣ် ပှၤသးသူန့ၣ် မၤသးဒ်သိးသးမိၢ်က့လီၤ. ဘၣ်မတၤလဲၣ် ဒ်သိးယတဲတ့ၢ်လံအဘျီအါ, ပှၤတနီၤသူဝဲဒၣ်န့ၣ်ကမိၢ်, အဃိသတးဒီးတဲဝဲဒၣ်သးမိၢ်, သးမိၢ်ဒီးသး ဘၣ်သးတအဲၣ်မုာ်က့ဘၣ်. ဘၣ်ဆၣ်န့ၣ်ဒီး 15 သီတလၢဘျီန့ၣ် တဲဝဲဒၣ် သး body မ့ၢ်နီၤ, သးနီၢ်ခိန့ၣ် အဘၣ် ပကတဲဒ်လဲၣ် အ match လီၤက့ၤအသးဒီးညါဖီအသိမ့ၢ်နီၤ. တုၤမ့ၢ်လၢသးနီၢ်ခိတူၢ်လိာ်ညါဖီသိန့ၢ်လံဘျီန့ၣ် တဲဝဲဒၣ်စးထီၣ်ဖဲန့ၣ်န့ၣ် သးအီၣ်မ့ၤဝံၣ်ထီၣ်, သးမံဒီးန့ၢ်ထီၣ်, လၢညါန့ၣ် တဲဝဲဒၣ်သးမ့ၢ်အီၣ်တၢ်ဝံၤလီၤန့ၣ် သးဘှီးတလီၢ်လီၢ်လီၤ. ဘၣ်ဆၣ်နာ်က့ သးဂဲၤထၢၣ်မးတန့ၢ်ဘၣ်လၢညါန့ၣ်, အီၣ်တၢ်ဝံၤဘျီဘှီး သးဂဲၤထၢၣ်တန့ၢ်ဘၣ်. ဘၣ်ဆၣ်နာ်က့ဒီး တုၤမ့ၢ်လၢသးသူအီၣ်ညါဖီသိတခါအံၤဘျီန့ၣ် သးနီၢ်ခိသ့ၣ်တဖၣ်န့ၣ် ဟဲဂ့ၤထီၣ်ကဒါက့ၤဝဲဒၣ် တၢ်လီၤတိၢ်တၢ်လီၤဆီ ကဲထီၣ်မးသးရီကလးလီၤ. ခီပညီလီၤဆီထုးလီၤ. မၤသးဒ်သိးဒီး တဲဝဲဒၣ်သးသံဝံၤန့ၣ် သးမူထီၣ်ကဒါက့ၤန့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးဒီး အဝဲဒၣ် ပကတဲတ့ၢ်မးလၢ အတၢ်န့ၣ်ကိညၢ်ထီၣ်က့ၤမ့ၢ်နီၤ, ကိညၢ်ထီၣ်က့ၤဒီး အပတီၢ်တုၤလၢဒ်သိးလၢညါန့ၣ် တဲဝဲဒၣ်သး လၢညါအိၣ်တဘျီ တဲဝဲဒၣ် သးဘၣ်သဂၢၢ်ဒီးတၢ်ဘၣ်ဒိဘၣ်ထံး, သးဃံန့ၣ်ကၢ်တူာ်, သးလဲၤဝၢ်လီၤယါသးသးလၢအဝဲ โรงพยาบาลสมุทรสาคร, สมุทรสาคร လၢတၢ်လီၢ်လၢပှၤကီၢ်ပယီၤလဲၤတူၢ်လဲၤတူၢ်ငါအိၣ်အါအါလီၢ်န့ၣ်, ဒီးတဲဝဲဒၣ် ဖဲန့ၣ်အခါန့ၣ်နီၤ သးတဲဘၣ်ကသံၣ်သရၣ်လိၤလိၤလီၤလၢသးဘၣ် cancer အပတီၢ်သၢဒီးအပတီၢ်လွံၢ် အဃိသတးဒီးန့ၣ် ဒီးခီဖျိလၢဘၣ်ဒိဘၣ်ထံးအဃိသတးဒီး အဝဲဒၣ်တဲပျးဝဲဒၣ်ကသံၣ်သရၣ်န့ၣ် လၢသးဘၣ် cancer, ဒီးအဃိသတးဒီးန့ၣ် ကသံၣ်သရၣ်န့ၣ်ဒီး အဝဲဒၣ်ဖီၣ်ကွၢ်ဝဲဒၣ် ဟးဃုဝဲဒၣ် cancer လၢသးကံၢ်ပူၤဒွဲပူၤသ့ၣ်တဖၣ်န့ၣ်, ကသံၣ်သရၣ်တဲဝဲဒၣ်နတၢ်န့ၣ် အခီပညီန့ၣ် တၢ်လၢ ကသံၣ်သရၣ်အတၢ်ကတိၤတခါတဲဒၣ် တၢ်လၢပှၤကညီအကံၢ်ပူၤဒွဲပူၤန့ၣ် ကိးဂၤဒဲးန့ၣ် အိၣ်ဒီး cancer လီၤ. ဘၣ်ဆၣ်နာ်က့ဒီး cancer သ့ၣ်တဖၣ်န့ၣ် တကတၢၢ်ထီၣ်ဘၣ် တဂုၤထီၣ်ဘၣ် အဃိသတးဒီး ပအိၣ်မူဃုာ်ဒီးအီၤသ့. ပှၤလၢအဘၣ် cancer န့ၣ် ပကတဲတ့ၢ်မးလၢ cancer သ့ၣ်တဖၣ်န့ၣ် ဂုၤထီၣ်ပသီထီၣ် အၢအၢသီသီထီၣ်ယၤန့ၣ်မး. အဃိသတးဒီး ကသံၣ်သရၣ်တဲသးလၢန cancer န့ၣ် အိၣ်ဒၣ်အပတီၢ်လၢ ပကတ့လီၤ. အခီပညီန့ၣ် တၢ်ဘၣ်ယိၣ်ဘၣ်ဘီတအိၣ်နီတမံၤဘၣ် တဲဝဲဒၣ်. တုၤမ့ၢ်လၢသးနၢ်ဟူကန့ၣ်ဘျီ တဲသးသးခုတၢ်ဖးမညါ, သးသးခုတၢ်ဖးမညါ, မ့ၢ်ဘျီန့ၣ်ဒီး သးနီၢ်ခိန့ၣ် သးဂံၢ်သးဘါဟဲက့ၤထီၣ်ကဒါက့ၤဝဲဒၣ်, တၢ်ဂံၢ်တၢ်ဘါဂ့ၤထီၣ်ကဒါက့ၤ, ဒီးတုၤလၢတဲဝဲဒၣ်သးအိၣ်မူဒ်သိးဒီးပှၤယိယိဖိခါခါအံၤန့ၣ် သ့ဝဲဒၣ်လံန့ၣ်လီၤ. မၤသးဒ်သိးဒီး cancer သ့ၣ်တဖၣ်န့ၣ် တအိၣ်လၢသးကံၢ်ပူၤဒွဲပူၤနီတမံၤဘၣ်. တအိၣ်ဒီးသးကံၢ်ပူၤဒွဲပူၤနီတမံၤဘၣ်. အဃိသတးန့ၣ် တဲဝဲဒၣ်တုၤမ့ၢ်လၢ ပှၤလၢအသ့ၣ်ညါလီၤသးဒီးသး သးဘူးသးတံၢ်လၢအဘၣ် cancer အိၣ်တနီၤ ပှၤ phone သံကွၢ်သးလဲၤလူၤန့ၣ် တၢ်န့ၣ် မ့ၢ်အမ့ၢ်ယၤမ့ၢ်တပှၢ်ကတၢၢ်ယၤ န့ၣ်ဘျီန့ၣ် တဲဝဲဒၣ်သးဘၣ်တဲပျးက့ၤဝဲဒၣ်ပှၤလၢ အဘၣ် cancer လၢအသံကွၢ်သးသ့ၣ်တဖၣ်န့ၣ်, ဒီးအဝဲပကတဲတ့ၢ်မးလၢ အဝဲဒၣ်န့ၣ် တဲဝဲဒၣ်မ့ၢ်က့ၤဝဲဒၣ်တၢ်ဂ့ၤတၢ်ဝါ ဖးဒိၣ်တခါနီၤ လၢသးဒိးန့ၢ်ဘၣ်ဒီးသးဘၣ်တဲကျၢၤက့ၤပှၤအဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် คมชัดลึก အတၢ်ကစီၣ်, အနီၢ်ကီၢ်န့ၣ် တၢ်ကစီၣ်ကဲထီၣ်သးလၢ 11 သီ ဘၣ်ဆၣ်နာ်က့ၤဒီး คมชัดลึก န့ၣ် ဟဲ post လီၤဝဲဒၣ် လၢတၢ်လီၢ်ခံတသီခံသီ, အဝဲန့ၣ်ဒီးမ့ၢ်ဝဲဒၣ်ညါဖီသိအဂ့ၢ်အကျိၤတခါ, ဒ်သိးဒီးယတဲတ့ၢ်လံအဘျီအသိးဒီး ယထံၣ်လၢအကဲဘျုးအဃိသတးဒီး တၢ်လၢအကဲဘျုးနီၤ တခါလၢ်လၢ်မ့ၢ်ဂ့ၤ လၢယထံၣ်န့ၣ် ဒီးယဟဲလီၤ ဒီးတဲဒုးသ့ၣ်ညါတမူသကိးသ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ညါဖီသိအဘျုးအဖှိၣ်လၢအမၤကိညၢ်ထီၣ်က့ၤဝဲဒၣ်ပှၤလၢအကဲထီတဂၤ အတၢ်ဆူးတၢ်ဆါန့ၣ်လီၤ. အဝဲအံၤအဂီၢ်နီၤ ဒုးကွၢ်တမူသကိးသ့ၣ်တဖၣ် คมชัดลึก ကွဲးလီၤဝဲဒၣ် အဝဲအံၤန့ၣ် တမ့ၢ်တၢ်ကစီၣ်လၢအမံၤအသၣ်တအိၣ်ဘၣ်တမ့ၢ်ဘၣ်နီၤ คมชัดลึก န့ၣ် ပသ့ၣ်ညါမ့ၢ်တၢ်ကစီၣ်လၢအမံၤသၣ်အိၣ်တခါ လၢအဝဲဒၣ်ဟဲတဲပျးပှၤဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တနံၤညါအံၤပာ်ဖျါထဲအံၤလီၤ. တၢ်ဘျုးလီၤ.